ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်သမူသကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဂၤဒဲး, တဂီၤညါအံၤ အဝဲ ယဟံးန့ၢ်ဝဲဒၣ်လၢယိၤအတၢ်ကစီၣ်တခါ, အဝဲတဘၣ်ထွဲဘၣ်ဃးလိာ်သးဒီးထံလီၢ်ကီၢ်ပူၤတၢ်ဒုးတၢ်ယၤတၢ်အ့ၣ်လိာ်ဆိးက့လိာ် ပယီၤဟဲခးလီၤတၢ် ပယီၤဟဲဒွဲၣ်တၢ်ဘၣ်, မ့ၢ်ဝဲဒၣ်ယိၤမုၣ်ပှၢ်တဂၤအဂ့ၢ်အကျိၤ, အကဲဝဲဒၣ်မိၢ်တဂၤ ပမ့ၢ်ဘၣ်တဲလၢကဲဒိၣ်ကဲတဲာ်ဒီး ကဲဒိၣ်ကဲတဲာ်လီၤ. အဝဲဒၣ်တၢ်အိၣ်မူန့ၣ် အဖိအိၣ် 15 ဂၤ, တၢ်လၢနကဲမိၢ်တဂၤ နဘၣ်ကွၢ်နဖိ 15 ဂၤန့ၣ် ပှၤတမ့ၢ်တၢ်ဘီၣ်တလီၢ်ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢကဲထီၣ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါတခါ လၢ ပှၤမုၣ်ပှၢ် လၢအဝၤတၢၢ်ဂီၤသ့ၣ်တဖၣ်မ့ၢ်တဲတၢ်ကတိၤလၢလၢ ပှၤမုၣ်ပှၢ်လၢအဝၤတၢၢ်ဂီၤဒီး ယဆိကမိၣ်သးဒီး အဖိ 15 ဂၤဒ်သိးဒီး တၢ်မုၣ်ပှၢ်တဂၤဒီး ယဆိကမိၣ်သးတအိၣ်ကကျီဘၣ်, မ့ၢ်အိၣ်ဒီးကအိၣ်လၢစှၤလီၤ ယဆိကမိၣ်န့ၣ်. အဃိသတးန့ၣ် တၢ်ကစီၣ်န့ၣ် အဝဲဒၣ် ဘၣ်တၢ်ကွဲးလီၤဝဲဒၣ်လၢ Matichon Online, Matichon Online ကွဲးလီၤဝဲဒၣ်တၢ်ကစီၣ်တခါန့ၣ် လၢ 17 သီလံ, ဖဲမဟါတဟါ တၢ်ကစီၣ်တခါန့ၣ် အခိၣ်တီန့ၣ် ကွဲးဝဲဒၣ်လၢ เปิดชีวิตสุดยอด แม่เลี้ยงเดี่ยว รับจ้างกรีดยาง เลี้ยงลูก 15 คน တဲဝဲဒၣ်လၢပာ်ဖျါထီၣ်ဝဲ မိၢ်တဂၤလၢကွၢ်ဝဲဒၣ်အဖိ 15 ဂၤထဲတဂၤလီၤ. အဝဲဒၣ်ဘၣ်ဟးတူၢ်လဲၤတူၢ်ငါ လဲၤကူးဝဲဒၣ် rubber ထုး ဒ်သိးဒီးကဟဲက့ၤ လုၢ်ဝဲဒၣ်အဖိ ခဲလၢာ် 15 ဂၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ကွဲးဝဲဒၣ်ဖဲ 17 2 2023 ဖဲမုၢ်နၤခီ အနၣ်ရံၣ် 10 16 မံးနံးန့ၣ်လီၤ. မၤဆိလၢ coffee တကဲး, တဲတၢ်တဘၣ်သးကူတခါတလီၤမၢ်နီတဘျီန့ၣ်, ဘၣ်ဆၣ် ဘၣ်ယၤကိးညါထီၣ်တကဲးဖိ, ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်ဖဲ 17 သီ 2 2023 န့ၣ် ပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် ဘၣ်ထွဲဘၣ်ဃးလိာ်သးဒီးတၢ်မုၣ်ပှၢ်တဂၤအဂ့ၢ်အကျိၤနီၤ, အဝဲအိၣ်တၢ်လီၢ်န့ၣ်လၢ အဝဲဒၣ် ตำบลหาดสำราญ อำเภอหาดสำราญ จังหวัดตรัง အိၣ်ဝဲဒၣ် လၢပီၣ်လဲၣ်တကပၤ လၢတြၣ် အဝဲကဲဝဲဒၣ် မိၢ်လၢအကွၢ်အဖိ အါကတၢၢ်တဂၤ တဲဝဲဒၣ်ဒ်န့ၣ်, လၢတြၣ်အတၢ်ပၢပူၤန့ၣ် အဝဲဒၣ်မ့ၢ်မိၢ်တဂၤလၢအဖိအါကတၢၢ် ဒီးအဝဲဒၣ်ကွၢ်အဖိထဲတဂၤလီၤ. အဖိခွါန့ၣ်အိၣ်ဝဲဒၣ်ခဲလၢာ်န့ၣ် ဃိးဂၤ, အဖိမုၣ်န့ၣ် နွံဂၤ, ပာ်ဖှိၣ်ခဲလၢာ်န့ၣ် အိၣ်ဝဲဒၣ် 15 ဂၤ, ဒီးတဲဝဲဒၣ်ကွၢ်အဖိဒ်သိးဒ်တဲမုၢ်ကီၢ်န့ၣ်လီၤ ထဲတဂၤလီၤ. အဝၤတပၣ်ဘၣ်. အဃိသတးန့ၣ်ဒီး တဲဝဲဒၣ်လၢ အဝဲကဘၣ်ဟံးထီၣ်ဖီၣ်ထီၣ်ဝဲဒၣ်အမူဒါ လၢကဘၣ်အံးထွဲကွၢ်ထွဲဝဲဒၣ်အဖိန့ၣ် ကိးဂၤဒဲးလီၤ. တၢ်မုၣ်ပှၢ်တဂၤန့ၣ် အမံၤဝဲဒၣ်လၢ စံယုၣ်ဖါ, အမံၤလိာ်ကွဲလၢ ယုၣ်, အသးအိၣ်ဝဲဒၣ် 46 နံၣ်, ဘၣ်ဖဲတဘီၣ်တပှၢ်ဒံးဘၣ်. အဝဲပာ်ဖျါဝဲဒၣ်လၢတဲဝဲသးနီၢ်ကစၢ်န့ၣ် သးဖိပိာ်ခွါန့ၣ်အိၣ်ဝဲဒၣ်ဃိးဂၤ, ဒီးသးဖိမုၣ်န့ၣ်အိၣ်ဝဲဒၣ်နွံဂၤ, ပာ်ဖှိၣ်န့ၣ်ခဲလၢာ်န့ၣ် အိၣ်ဝဲဒၣ် 15 ဂၤ, ဘၣ်ဆၣ်နာ်က့သးဖိမုၣ်လၢအဝဲကိတဂၤန့ၣ် ခဲခါအံၤအသးအိၣ် 29 နံၣ်လံ. ခီပညီန့ၣ်ဒီး အဝဲဖျိကၠိဖျိကီၢ်လံ. မ့မ့ၢ်လၢသးဖိတဒါအနီၢ်ဆံၣ်ကတၢၢ်တဂၤန့ၣ်ဒီး ကဲဝဲပှၤ 15 ဂၤတဂၤန့ၣ် အိၣ်ဝဲဒၣ်ထဲ 7 နံၣ်ဒံးလီၤ. မၤလိဝဲဒၣ်အဝဲယိၤကိးဝဲ အနုဘၣ်, အနုဘၣ်န့ၣ် ပကတဲယၤလဲၣ် ခီပညီတထီၣ်တတီၤတဝၢ်ဒံးဘၣ်. ဝံၤဘျီန့ၣ်ဒီး အဝဲဒၣ်သးဖိခွါ ဒီးသးဖိမုၣ်လၢအနီၢ်ဒိၣ်သ့ၣ်တဖၣ်န့ၣ် ဖျိထီၣ်ကၠိန့ၣ် အိၣ်ဝဲဒၣ်ယဲၢ်ဂၤလံ. ဒီးလဲၤမၤတၢ်လၢတၢ်လီၢ်အဂၤန့ၣ် လွံၢ်ဂၤလံစ့ၢ်ကီး တဲဝဲဒၣ်ဒ်န့ၣ်. အဃိသတးန့ၣ် အိၣ်ဒံးထဲတဂၤလီၤ လၢအဃုတၢ်မၤတဘၣ်ဒံးဘၣ်. အခီပညီလၢအဖျိထီၣ်ကၠိယဲၢ်ဂၤအကျါန့ၣ်မး န့ၢ်တၢ်မၤလွံၢ်ဂၤလံ တန့ၢ်တၢ်မၤဒံးဘၣ်တဂၤ. ဝံၤဘျီန့ၣ်ဒီး အိၣ်တ့ၢ်က့ၤလၢအဂၤ 10 န့ၣ်ဒီး တၢ်အနီၢ်ဆံးဒံးလီၤ. အဝဲဒၣ်ဘၣ်မၤလိဝဲဒၣ်လံာ်န့ၣ် လၢတီၤဖုၣ်ကၠိန့ၣ်သၢဂၤ, အဝံသးစူၤ တီၤခၢၣ်သးကၠိန့ၣ်သၢဂၤ, တီၤဖုၣ်ကၠိန့ၣ်ဃုဂၤ. ဝံၤဘျီန့ၣ်ဒီး တနီၤနီၤန့ၣ်ဒီး တဲဝဲဒၣ် ပကတဲတ့ၢ်မးလၢ ဖံးလိမၤလိဘၣ်တၢ်တချုးဘၣ်. အဃိသတးဒီးန့ၣ်ဒီး တဲဝဲသးဖိခဲလၢာ် 15 ဂၤန့ၣ် အိၣ်တပူၤဃီလၢဒၢးတဖျၢၣ်အပူၤလီၤ. အိၣ်တပူၤဃီလၢဒၢးတဖျၢၣ်အပူၤလီၤ. တုၤမ့ၢ်လၢအဝဲဒိၣ်ထီၣ်ဘျီဒီး လၢအနီၢ်ဒိၣ်သ့ၣ်တဖၣ်လၢဖျိထီၣ်ကၠိ အိၣ်ဒီးတၢ်ဖံးတၢ်မၤသ့ၣ်တဖၣ်ဒီး အဝဲ ပကတဲတ့ၢ်မးလၢအဝဲဟးထီၣ်ကွံာ်လၢဒၢးတဖျၢၣ်အပူၤန့ၣ်လီၤ. အခီပညီန့ၣ် လဲၤအိၣ်လၢတၢ်လီၢ်အဂၤ ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, အဝဲဒၣ်ဒိၣ်မုၣ်ပှၢ်စံယုၣ်ဖါတဂၤအံၤန့ၣ် အကစၢ်ပာ်ဖျါထီၣ်ဝဲဒၣ်လီၤ. တဲဝဲဒၣ်လၢအပူၤကွံာ်န့ၣ် သးဒုးသးဝးအိၣ် ခီဖျိဘၣ်တၢ်ထီၣ်ပှၢ်န့ၣ်ခံဘျီ တဲဝဲဒၣ် အခီပညီဝၤအိၣ်ခံဂၤလၢအပူၤကွံာ်လံ သးဝၤတိခိၣ်တဂၤန့ၣ်ဒီး အတၢ်မၤန့ၢ်ဝဲဒၣ်သးဖိန့ၣ် ယဲၢ်ဂၤတဲဝဲဒၣ်, ဝံၤဘျီန့ၣ်ဒီး လၢခံဒီးလီၤမုၢ်လီၤဖးကွံာ်ဝဲဒၣ်, မ့မ့ၢ်လၢသးဝၤခံဂၤတဂၤန့ၣ် အံၤဂၤဒုးပှၤဃၣ်မနၤလီၤနၤ, တၢ်မၤန့ၢ်ဝဲဒၣ်သးဖိအဂၤ 10 တဲဝဲ, အဃိန့ၣ်ဒီးလီၤဖးကဒီးက့ၤ တဲဝဲဒၣ် လီၤဖးလိာ်သးန့ၣ် 4 နံၣ်လံ, အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢ အဝဲဒၣ်ဝၤတိခိၣ်တဂၤဒီး ပာ်တ့ၢ်န့ၢ်သးဖိယဲၢ်ဂၤ ဝၤခံဂၤတဂၤဒီး သးအုးဝဲကစိဝဲသ့, အဝဲတိခိၣ်တဂၤမၤဝဲယဲၢ်ဂၤ ခံဂၤတဂၤတပျ့ၤဝဲအဂၤ 10 န့ၣ် တဲဝဲဒၣ်, အဃိသတးန့ၣ်ဒီး တုၤမ့ၢ်လၢသးဝၤခံဂၤလီၤဖးလိာ်သးလၢသးခံဂၤလၢာ်ဘျီ, အဝဲဖိ 15 ဂၤဒီး ကဲက့ၤဝဲဒၣ်သးမူသးဒါ လၢသးဘၣ်အံးထွဲကွၢ်ထွဲက့ၤအီၤန့ၣ်လီၤ. ဒီးသးတၢ်ဖံးတၢ်မၤလၢအလီၤတံၢ်လီၤဆဲးဒုး အိၣ်ဒၣ်တၢ်လၢဘၣ်ဟးကူး rubber ထုးလီၤ. ဒ်သိးဒီး အဝဲဒၣ်ကဒိးန့ၢ်ဘၣ်ကျိၣ်စ့အဂီၢ် ဘၣ်န့ၣ်န့ၣ်ဒီးန့ၢ်ယဲၢ်ပီၢ်က့ၤ ဘၣ်န့ၣ်န့ၣ်ဒီးန့ၢ်ဃုပီၢ်နွံပီၢ်အိၣ်က့ၤ တဲဝဲဒၣ် ဘၣ်ဆၣ်နာ်က့ဒီး တန့ၢ်ကိးမုၢ်နံၤဒဲးဘၣ်, တန့ၢ်ကိးမုၢ်နံၤဒဲးဘၣ် မူခိၣ်မ့ၢ်စူၤဒီး အခီပညီန့ၣ် တလဲၤကူးဘၣ် rubber အထုးဘၣ်, အဃိသတးဒီးန့ၣ်ဒီး တၢ်ဖံးတၢ်မၤန့ၣ် မၤသးကအံၤလီၤ တဲဝဲဒၣ် ဘၣ်ဘျီဘျီဒီးကူးဘၣ်က့ၤ ဘၣ်ဘျီဒီးတကူးဘၣ်က့ၤဘၣ်, ဘၣ်ဆၣ်နာ်က့ဒီး တဲဝဲဒ်မ့ၢ်မိၢ်တဂၤအသိးဒီး အိၣ်ဘှံးအိၣ်သါတချုးဘၣ်, တၢ်နဖိလၢနဘၣ်အံးထွဲကွၢ်ထွဲအီၤ တၢ်လိၣ်တိၢ်လ့တ့အိၣ်ဒံးတဘျုးဂၤညါ, အဝဲသ့ၣ်တဖၣ်န့ၣ် ယဲၢ်ဂၤန့ၣ် လွဲၤလံအိၣ်တ့ၢ်အဂၤ 10 ဒ်မ့ၢ်တဲလိၤလိၤ လၢကဘၣ်အံးထွဲကွၢ်ထွဲဝဲဒၣ်န့ၣ်, အဃိသတးဒီးန့ၣ်ဒီး တဲဝဲဒၣ်လၢ ဒ်သိးဒီးသးဖိလၢသးဘၣ်ကွၢ်ထွဲအီၤသ့ၣ်တဖၣ်အံၤန့ၣ် သုတကဲထီၣ်ပှၤဂၤတၢ်ဝံတၢ်ယိးတဂ့ၤ, သုတဟးဒိးလီၤစုဃ့ပှၤတၢ်မၤစၢၤတဂ့ၤန့ၣ်ဒီး အဝဲတဲဝဲဒၣ်လၢသးဂုာ်ကျဲးစၢး သိၣ်လိသးဖိသးလံၤသ့ၣ်တဖၣ် ခီပညီဒီးအိၣ်စှၤတအီၣ်စှၤ အိၣ်အါတအီၣ်အါလီၤ. သုတကဲထီၣ်တၢ်ဝံတၢ်ယိးလၢပှၤဂၤအဂီၢ်တဂ့ၤ ကကန့ၣ်မးနီၤ. ဝံၤဘျီန့ၣ် အဝဲစံးကဒီးဝဲဒၣ်ဒ်အံၤ, ဒိးမုၢ်ပှၤစံးယူၣ်ဖါတဂၤန့ၣ် တဲကဒီးဝဲဒၣ်လၢ သးဖိလၢအဒိၣ်ထီၣ်သ့ၣ်တဖၣ်န့ၣ်ဒီး တဲဝဲဒၣ်ဟးဃုဖံးဃုမၤ, တနီၤနီၤန့ၣ်ဒီး န့ၢ်ကျိၣ်န့ၢ်စ့လံ. ဝံၤဘျီန့ၣ်ဒီး တၢ်ဘီၣ်ကၢ်က့ၤသးတစဲးဖိ တဲဝဲဒၣ်, ဘီၣ်ကၢ်က့ၤသးတစဲးဖိလၢ အဝဲလၢအဒိၣ်လၢအဃုဖံးဃုမၤသ့ၣ်တဖၣ်န့ၣ်ဒီး ဆှၢဃီၤကျိၣ်ဆှၢဃီၤစ့ ကိးလါဒဲးတဲဝဲဒၣ်, ဘီၣ်ကၢ်ထီၣ်သးတဆံးကီးဘၣ် တဲဝဲ, ဒီးသးဖိသ့ၣ်တဖၣ်န့ၣ် အဂၤမ့ၢ်အါဘၣ်ဆၣ်နာ်က့ဒီး ခီဖျိလၢသးသိၣ်လိအီၤလၢတၢ်အဲၣ်တၢ်ကွံ, သးသိၣ်လိနဲၣ်ယံၤအီၤလၢသးနီၢ်ကစၢ်ဒၣ်ဝဲကိးဂၤဒဲးလီၤ. အဃိသတးဒီးန့ၣ် မ့ၢ်ဖိသၣ်လၢနုာ်လီၤနၢ်လီၤကစီဒီ တဲဝဲဒၣ်, သးဖိမုၣ်လၢအဒိၣ်ကတၢၢ်တဂၤန့ၣ် ဖျိထီၣ်အဝဲ university ကိးဝဲဒၣ်လၢ ABAC လၢဘီကီးပူၤ, ဘၣ်ဆၣ်နာ်က့ဒီး ခဲခါအံၤဒီး အဝဲဘၣ်ဖဲဟးဃုတၢ်မၤအဖၢမုၢ်လီၤ. ပှၤတၢ်လၢနဖိဖျိထီၣ် ABAC န့ၣ် တၢ်လၢ ABAC န့ၣ် ကဲ university လၢဘီကီးပူၤအမံၤဒိၣ်ယ့ၣ်, အဃိသတးဒီးန့ၣ် ကျိၣ်စ့လၢနကမၤလိတၢ်ဂီၢ်ဆိကမိၣ်ဒၣ်ဒီးကလၢတဘျုးဘၣ်ညါ, ဘၣ်ဆၣ်နာ်က့ဒီး အမၤဝဲဒၣ်တၢ်ဖျိထီၣ်တဂၤသွး အဃိသတးန့ၣ်ဒီး တဲဝဲဒၣ်လၢ သးဒုးကွၢ်က့ၤဝဲဒၣ်သးဖိသ့ၣ်တဖၣ်လၢအနီၢ်ဆံးန့ၣ်ဒီး မၢကွၢ်လိဝဲဒၣ်အဝဲ လၢ ကဘၣ်ဂုာ်ကျဲးစၢး လၢတၢ်ဖံးလိမၤလိ, တဘၣ်နာ်က့ၣ်တဂ့ၤ, ကဘၣ်မ့ၢ်ဖိသၣ်လၢအနုာ်လီၤနၢ်လီၤ, ဒ်သိးဒီး နမ့ၢ်ဒိၣ်ထီၣ်ဘျီန့ၣ် တဲဝဲဒၣ်နကအိၣ်ဒီးနတၢ်ဖံးတၢ်မၤ မၤစၢၤက့ၤမိၢ် တဲဝဲဒၣ်ဒ်န့ၣ်, ဝံၤဘျီအဝဲပာ်ဖျါထီၣ်တဲဝဲဒၣ်လၢ သးအိၣ်တၢ်အိၣ်တၢ်ဆိးအလီၢ်ခါခါအံၤန့ၣ် သးတအိၣ်လၢသးနီၢ်ကစၢ်ဒၣ်ဝဲတၢ်လီၢ်တၢ်ကျဲအပူၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီး သးအိၣ်လၢ အဝဲပှၤဂၤအတၢ်လီၢ်, ဒီးသးတ့ထီၣ်ဒီးသးဒၢးဖိတဖျၢၣ်, အိၣ်ဝဲဒၣ်ခဲခါအံၤန့ၣ်ဒီး 12 ဂၤလၢဒၢးတဖျၢၣ်အပူၤ, ဖိ 11 ဂၤ, ဒီးမိၢ်တဂၤ ခဲလၢာ်န့ၣ် ကဲထီၣ်ဝဲဒၣ် 12 ဂၤ တဲဝဲဒၣ်ဒ်န့ၣ်, လၢဒၢးဖိတဖျၢၣ်ပူၤလီၤ, တမ့ၢ်လၢဒၢးဖးဒိၣ်ဘၣ်. ဝံၤဘျီန့ၣ်ဒီး အဝဲပာ်ဖျါထီၣ်စ့ၢ်ကီးဝဲတဲဝဲဒၣ်လၢ တၢ်ဝံတၢ်ကၠီၤမ့ၢ်လီၤဘၣ်ကဒီးလၢအသီတဂၤန့ၣ် တဲဝဲဒၣ်လၢ သးဆိကမိၣ်သးလၢ ဖိအဝဲဒၣ် ခဲခါအံၤဒုး 15 ဂၤလံမး, အခီပညီန့ၣ်ဒီး တၢ်ဝံတၢ်ကၠီၤမ့ၢ်လီၤဘၣ်ဘၣ်ဖုးဒီးပိာ်ခွါလၢအသီတဂၤန့ၣ် တဲဝဲဒၣ်လၢ သးဆိကမိၣ်သးလၢ 16 ဂၤတဂၤဒုးဘၣ်ဒီးသးမၤတပ့ၢ်လၢၤဘၣ် တဲဝဲ, အခီပညီန့ၣ် သးကမၤညီဖဲ 15 ဂၤအံၤဘၣ်လီၤ တဲဝဲဒၣ်ဒ်န့ၣ်, ဒီးကဘၣ်ဘၣ်ဒၣ်ဃီဒိၣ်မုၢ်ပှၢ်ဧၢန့ၣ် တၢ်တခါအံၤတၢ်ပှၤ 15 ဂၤလံ မ့ၢ်မၤကလါသီတဂၤ ယအဝဲ တပျ့ၤဒီးန့ၢ်နၤဖဲန့ၣ် ကန့ၢ်ဒံးတဘျုးဂၤဒံး, တၢ်ဝဲ 46 နံၣ်န့ၣ် အဟုးတတုာ်ဒံးဘၣ်, အဟုးတတုာ်ဒံးဘၣ်အဃိသတးဒီး အဖိန့ၣ် အိၣ်သ့ဒံးတဘျုးဂၤညါ, အဃိသတးကစၢ်ဒုးသ့ၣ်ညါလီၤသးမး တဲဝဲဒၣ်လၢ တၢ်ဝံတၢ်ကၠီၤမ့ၢ်အိၣ်ကလါသီတဘျီဒီး ဒုးပှၤသးမၤတပ့ၢ်လၢၤဘၣ်, သးကမၤပတုာ်ညီဖဲ 15 ဂၤအံၤလီၤ. ဝံၤဘျီန့ၣ် တဲဝဲဒၣ်သးတၢ်ဖံးတၢ်မၤ ခဲခါအံၤန့ၣ်ဒီး သးကူၣ်ရီဘၣ်ထုးန့ၣ် တကးဒံးဘၣ် တဲဝဲဒၣ်လၢသး ကဲစ့ၢ်ကီးဝဲဒၣ်ပှၤသိၣ်လိန့ၢ် ဖိသၣ်မုၣ်သ့ၣ်တဖၣ်န့ၣ် လၢဖျၢၣ်ထူစ့ၢ်ကီး, သးသိၣ်လိအဝဲဒၣ်သးဖိမုၣ်ဒီးအသကိးသ့ၣ်တဖၣ်န့ၣ် လၢဖျၢၣ်ထူ ဒ်သိးဒီးကလဲၤ ပြၢဝဲဒၣ်လၢတၢ်လီၢ်အဂုၤအဂၤ ဖဲဒူသဝီကပိာ်ကပၤသ့ၣ်တဖၣ် တဲဝဲဒၣ်ဒ်န့ၣ် အဃိသတးန့ၣ်ဒီး အဝဲဒၣ်တဲဝဲသးအဲၣ်ဒိးကတိၤဟ့ၣ်ဂံၢ်ဟ့ၣ်ဘါက့ၤ ပှၤပိာ်မုၣ်သ့ၣ်တဖၣ် လၢမ့ၢ်တူၢ်ဘၣ် တၢ်ကီတၢ်ခဲ သ့ၣ်တဖၣ်န့ၣ် နတလိၣ်ဆိကမိၣ်ဘၣ် တဲဝဲဒၣ်လၢနတၢ်အိၣ်မူန့ၣ် နးနးကျံၤကျံၤ မၤမၤသးဒ်အံၤ သိးဒီးနဘၣ်တူၢ်တၢ်ထဲတဂၤ နမၤတၢ်တသ့နီတမံၤဘၣ် ဆိကမိၣ်ကန့ၣ်တဂ့ၤ ကွၢ်လိလၢသးအံၤ တဲဝဲဒၣ် တနီၤနီၤန့ၣ် တဲဝဲဒၣ်လၢ ပိာ်ခွါမ့ၢ်တအိၣ်ဘၣ် ဝၤမ့ၢ်တအိၣ်ဘၣ် ဘၣ်ကွၢ်ဖိဒီဒူၣ်ဒီထၢယဲဒုးမၤတပ့ၢ်ဘၣ် လီၤဒိသံလၢာ်လီၤ. တနီၤနီၤန့ၣ်ဒီး ဟီၣ်သံယၢၤဂီၤ တဲဝဲဒၣ်ဆိကမိၣ်တၢ် ဒီးပကတဲတ့ၢ်မးလၢ တယာ်လီၤအသးလၢမၤဝဲဒၣ်တသ့ဘၣ် လဲၤဝဲဒၣ်တသ့ဘၣ် တဲဝဲသုတၢ်ဆိကမိၣ်န့ၣ် ကမၣ်န့ၢ်သုဖးဒိၣ်ညါလံ. သုကဘၣ်အိၣ်မ့ၢ်န့ၣ် အိၣ်မ့ၢ်သ့ ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်ပှၤလၢအအိၣ်ဒီးတၢ်ဂုာ်ကျဲးစၢးသပှၢ်ပှၢ်န့ၣ် တၢ်သမူပူၤဖျဲးကိးနီၢ်ဂၤဒဲးလီၤ. တလီၤဒိသံနီတဂၤဘၣ်. အဃိသတးဒီးန့ၣ် တဲဝဲဆၢကတီၢ်ခဲခါအံၤန့ၣ် နတလိၣ်မုၢ်လၢ်ဘၣ် လၢပိာ်ခွါန့ၣ် ကဟဲလုၢ်အီၣ်နၤ ကဟဲမၤစၢၤနၤသ့လၢတၢ်ကိးမံၤကိးက့ဒဲးန့ၣ် နတလိၣ်ဆိကမိၣ်ဘၣ် တဲဝဲဒၣ်. နနီၢ်ကစၢ်လီၤ တဲဝဲဒၣ် နကစၢ်ကဘၣ်ခု နကဘၣ်အိၣ်ဒီးတၢ်ဝံသးစူၤ အန့ၣ်ဘၣ်န့ၣ် တဲဝဲဒၣ်လၢ နတၢ်အိၣ်မူန့ၣ်ဒီး ကလဲၤထီၣ်လဲၤထီဝဲ ဘၣ်မနုၤအဃိသတးလဲၣ် တဲဝဲ ပတၢ်အိၣ်မူဒီးပကစၢ်လီၤ. အိၣ်လၢပကစၢ်စုပူၤလီၤ. ဖှီၣ်ဂ့ၤနးဂ့ၤ အိၣ်လၢပကစၢ်စုပူၤလီၤ. အခီပညီန့ၣ်ဒီး တဲဝဲဒၣ်လၢ တၢ်ဂုာ်ကျဲးစၢးတၢ်ဝံသးစူၤ မ့ၢ်တခုမ့ၢ်တဆှၣ်ဘၣ်န့ၣ် လၢသးနီၢ်ကစၢ်ဒၣ်ဝဲသနာ်က့ သးမ့ၢ်တဂုာ်ကျဲးစၢးဘၣ် သးမ့ၢ်တခုသးမ့ၢ်တဆှၣ်ဘၣ်န့ၣ် သးဆိကမိၣ်သးလၢသးတၢ်အိၣ်မူအံၤဒုး ကဟးဂူာ်ဟးဂီၤကွံာ် ဖးယံာ်လံစ့ၢ်ကီး ဘၣ်ဆၣ်သနာ်က့ဒီး ခီဖျိလၢသးတၢ်ဆိကမိၣ်တမ့ၢ်ဒ်န့ၣ်ဘၣ်. သးတၢ်ဆိကမိၣ်န့ၣ်လၢအပီ အဃိသတးဒီးလၢ plus အဃိသတးဒီးန့ၣ် တဲဝဲဒၣ် သးမ့ၢ်ဘၣ်ကွၢ်သးဖိ 15 ဂၤသနာ်က့ တမ့ၢ်တၢ်ကီတၢ်ခဲလၢသးဂီၢ်ဘၣ်. အဃိသတးဒီးန့ၣ်ဒီး သးအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ မုၣ်ဖိမၢဖိ ပှၤသူၣ်စၢ်သးဘီၣ်တနီၤနီၤ ထီၣ်ပှၢ်လီၤဖးဆိဒီးအဝၤသ့ၣ်တဖၣ် ဖိအိၣ်တ့ၢ်တဂၤမ့ၢ်ဂ့ၤ ခံဂၤမ့ၢ်ဂ့ၤ သၢဂၤမ့ၢ်ဂ့ၤ အဃိသတးန့ၣ် တဲဝဲဒၣ်နတလိၣ်ဆိကမိၣ်တၢ်လၢအဖုၣ်ဘၣ်. နမ့ၢ်ဂုာ်ကျဲးစၢးတပှၢ်ပှၢ်န့ၣ် နတၢ်အိၣ်မူန့ၣ် နလီၤဒိသံတသ့ဘၣ်န့ၣ်လီၤ. အဝဲတဲဝဲဒၣ်ဒ်န့ၣ်လၢအကတၢၢ် အဃိသတးဒီးန့ၣ်ဒီး အဝဲမ့ၢ်ဝဲဒၣ် မိၢ်တဂၤ လုၢ်ဝဲဒၣ်အဖိ 15 ဂၤန့ၣ် တုၤလၢအတၢ်ဖျိထီၣ်ကၠိဖျိထီၣ်ကီၢ်တနီၤလံ ဒီးအမူဒါဒုတဝံၤယဘၣ် တၢ်အဖိနီၢ်ဆံးတဂၤဒီးအိၣ်ထဲ 7 နံၣ်ဒံးလီၤဒီး ကဘၣ်လုၢ်ဒိၣ်ထီၣ်ဝဲဒၣ်အိၣ်ဒံး အဃိသတးဒီးန့ၣ်ဒီး အဝဲအိၣ်ဒီးတၢ်ထံၣ်လၢ ပကတဲတ့ၢ်မးလၢအဂ့ၤတကပၤ လၢအပီတကပၤ အဃိသတးန့ၣ်ဒီး ကဲထီၣ်က့ၤဝဲဒၣ်တၢ်ဒိတၢ်တဲာ် လၢ ပှၤမုၣ်ပှၢ်လၢအဝၤပဲာ်ကွံာ်အီၤ အဝၤတၢၢ်ကွံာ်အီၤ အဝၤတဘၣ်သးဟံးအီၤဘၣ်. ဘၣ်မနုၤအဃိသတးလဲၣ် တၢ်ကန့ၣ်အိၣ် အဝၤတဘၣ်သးဟံးအီၤဘၣ်. တနီၤန့ၣ်ဒီး လဲၤဆဲးတိပိာ်မုၣ်တၢ်ဒၢထီၣ်ဝံၤဘျီ အဝဲဒၣ်ခွံပူၤကးခိၣ်တဲဝဲဒၣ် တမ့ၢ်သးဘၣ် နလဲၤဆဲးတိဒီးပှၤဂၤက့ၤ ဘၣ်တဘၣ်မ့ၢ်ပှၤဂၤဖိအကၢ် ပိာ်ခွါကၢ်န့ၣ်အိၣ်ကးတနီၤဒီး မၤတဘၣ်ဘၣ်. အဃိသတးဒီးန့ၣ်ဒီး တၢ်ပိာ်ခွါတၢ်ဒၢတသ့ တၢ်ဝံတၢ်ယိးဒီးလီၤဘၣ်ဝဲဒၣ်လၢပိာ်ပိာ်မုၣ်န့ၣ် လၢကဘၣ်ပုၢ်ကဘၣ်ကၠီၤ ကဘၣ်လုၢ်ကဘၣ်ဒုးအိၣ်ထီၣ်က့ၤဝဲဒၣ်ဖိတဂၤ. အဃိသတးဒီးန့ၣ်ဒီး သုမ့ၢ်ထံၣ်တၢ်ကစီၣ်တခါအံၤ ကွၢ်လိ ယဒိၣ်မုၣ်ပှၢ်စံးယူၣ်ဖးတဂၤအံၤ အဖိ 15 ဂၤနာ်က့ အဝဲဒၣ်တကအုကကွၢ်ဘၣ် လုၢ်ဒိၣ်ထီၣ်ဝဲဒၣ်ကိးနီၢ်ဂၤဒဲးလီၤ. ဂုာ်ကျဲးစၢး ကွၢ်ထွဲဝဲဒၣ်မုၢ်မနီၤနီၤ တဲဝဲဒၣ်လၢအဖိသ့ၣ်တဖၣ်နလိၤနၢ်လိၤဒိၣ်မးန့ၣ်လီၤ. အဝဲအံၤ မ့ၢ်ဝဲဒၣ်မိၢ်တဂၤ အတၢ်လုၢ်ဒိၣ်ထီၣ်အဖိ 15 ဂၤထဲတဂၤ အတၢ်အိၣ်မူန့ၣ်လီၤ. ဒုးသ့ၣ်ညါ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.